ကဲ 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 နၤလၢအဂ့ၤ နၤလၢအဂ့ၤ ပှၤတနၤညါယလဲၤထံၣ်တၢ်ဂီၤမူတခါနၤလၢ The Reporter နီၤ ယကဒုးကွၢ်ဆိတံၤသကိးသ့ၣ်တဖၣ် အဝဲဒၣ်ပှၤမၤတၢ်ကစီၣ်မုၣ်တဂၤန့ၣ် ဒ်သိးဒီးယတဲဂ့ၤတံၤသကိးလီၤ အဝဲ ဟဲ နီၤ စးထီၣ်လၢအဝဲတၢ်ကစီၣ်လၢဘၣ်တၢ်ဖၠးတဲာ်မ့ၣ်အူဖးဆါဝံၤ အလီၢ်ခံန့ၣ်ဒီး အဝဲဟဲအိၣ်ဝဲဒၣ်ဖဲဝ့ၢ်မဲၢ်ဆီးလီၤနီၤ ဟဲမၤတၢ်ကစီၣ် လဲၤထံၣ်လိာ်သးဒီးအဝဲဒၣ်ပှၤကိးကပၤဒဲးလီၤ လၢ DKBA တကပၤလဲၤထံၣ်လီၤက့ၤ နီၤ လၢကီၢ်သူလ့ၤလဲၤထံၣ်လီၤက့ၤ လၢ BGF တကပၤလဲၤထံၣ်လီၤက့ၤ အဃိသတးဒီးန့ၣ် တၢ်ဂီၤမူတခါအံၤနီၤ ယကဒုးကွၢ်တံၤသကိး အဝဲကလဲၤဟးဂူာ်ဝဲဒၣ်ပဝဲဒၣ်သ့ၣ်တဖၣ်လၢကိၢ်ကိၢ်အဝ့ၢ် ယဲဒၣ်န့ၣ် ယတလဲၤဘၣ်လၢကိၢ်ကိၢ်အဝ့ၢ်နီတခီဘၣ်ပှၤတဂၤ နီၤ ယကွၢ်ကွၢ်ကွၢ်ဒီးအဝဲအတၢ်လဲၤတနံၤညါအံၤနီၤ လဲၤထံၣ်လိာ်သးလၢသုးခိၣ်ဆံၣ်သူ အဃိသတးဒီးန့ၣ်ဒီး ပှၤလီၤဘီလီၤမုၢ်ဘၣ်ယၤဂ့ၤမး နီၤ ကိၢ်ကိၢ်ဝ့ၢ်န့ၣ် ဝ့ၢ်တပျံၤဘၣ်ပှၤတဂၤဧၢ နီၤ တမ့ၢ်ယခံအူကးကီးဘၣ် တၢ်ဂီၤမူတခါထီတစဲးဖိနၤ အမနုၤ 30 ဘျဲၣ် 32 မနုၤ 33 မနုၤညါ အဃိသတးဒီးန့ၣ်ဒီး ယဆိကမိၣ်သးလၢအဝဲ ယတပာ်ပတုာ်လၢၤဘၣ် နီၤ အဝဲတၢ်ဂီၤမူလဲၤခီခီဒီး ယကတဲခီခီကကန့ၣ်လီၤနီၤ ကဲ အဝဲပကလဲၤကွၢ်တကိးမးနီၤ สูงนะคะ บนยอดเขาก็จะเห็นว่าสภาพเมืองชเวโกโกนั้นมีการพัฒนาอย่างมากทีเดียวนะคะ တဲဝဲဒၣ်ပအိၣ်လၢတၢ်လူၢ်ခိၣ်န့ၣ် ပကွၢ်ကၠိလီၤတၢ်န့ၣ် ပထံၣ်လၢ စွ့ကိၢ်ကိၢ်အဝ့ၢ်န့ၣ် တၢ်လဲၤထီၣ်လဲၤထီရၤမး တဲဝဲဒၣ် ခါခါအံၤန့ၣ် ဘၣ်တၢ်သူၣ်ထီၣ်ဝဲဒၣ်ကၠိတၢ်ဆါဟံၣ် ဝ့ၢ်သ့ၣ်တဖၣ်န့ၣ် ဘၣ်တၢ်သူၣ်ထီၣ်ဝဲဒၣ်အဖၢမုၢ်ဒံးလီၤ. ဆၢကတီၢ်ခါန့ၣ် ဘၣ်တ့ထီၣ်ဝဲဒၣ်မးတဝံၤဒံးဘၣ် พิเศษชเวโกโก ในจังหวัดเมียวดี รัฐกะเหรี่ยง ประเทศเมียนมา ที่เรียกว่าอาณาจักรชเวโกโก အဝဲန့ၣ်ပကိးလၢကိၢ်ကိၢ် အဘီအမုၢ်နီၤ လၢအိၣ်ဝဲဒၣ် ယကမၤလီၤဆံးအကလုၢ်စဲးဖိ လၢအအိၣ်ဝဲဒၣ်လၢပသုးခိၣ်ဆံၣ်သူနီၤ အတၢ် control အဖီလာ် หลายคนอาจจะไม่เชื่อว่านี่คือเมืองชเวโกโกที่ตั้งอยู่ชายแดนริมแม่น้ำเมย အဝဲန့ၣ် ဘၣ်တဘၣ်တနီၤနီၤန့ၣ် တသ့ၣ်ညါဘၣ်နီၤ တနာ်ဘၣ်လၢအကဲဝဲဒၣ်စွ့ကိၢ်ကိၢ်အဝ့ၢ် เรียกกันว่าเมืองจีนหรือไชน่าทาวน์เมียวดีนั้น တနီၤနီၤန့ၣ် ကိးဝဲဒၣ်လၢ Chinatown နီၤ หม่องชิตู่ที่ตั้งอยู่บนยอดเขา အဝဲအံၤန့ၣ်မ့ၢ်ဝဲဒၣ်သုးခိၣ်ဆံၣ်သူအ hotel တဖျၢၣ် ကွၢ်ကၠိလီၤတၢ်လၢတၢ်ဖီခိၣ်န့ၣ် ความยิ่งใหญ่ของอาณาจักรหม่องชิตู่ที่เขาบอกว่า အဝဲအံၤန့ၣ် သုကထံၣ်ဘၣ်သုးခိၣ်ဆံၣ်သူနီၤ အတၢ်ဖံးတၢ်မၤအဘီအမုၢ်လၢအံးထွဲကွၢ်ထွဲဝဲဒၣ်သ့ၣ်တဖၣ်န့ၣ် လီၤဘီလီၤမုၢ်ဂ့ၤမးနီၤ ယဲမးယထံၣ်န့ၣ် လီၤကမၢကမၣ်ဒံး สร้างแค่วันเดียว แต่เขาใช้เวลาถึง 30 ปี သုးခိၣ်ဆံၣ်သူတဲဝဲဒၣ် ကိၢ်ကိၢ်ဝ့ၢ်နီၤ လီၤဘီလီၤမုၢ်ကကါအံၤန့ၣ် တမ့ၢ်လၢပသူၣ်ထီၣ်လၢတၢ်ဆၢကတီၢ်ဖုၣ်ကိာ်ဖိဘၣ် တၢ်ဆၢကတီၢ်နံၣ် 30 บ้านชเวโกโก จากบ้านเพียงสองถึงสามหลัง တဲဝဲဒၣ်စွ့ကိၢ်ကိၢ်အဝ့ၢ်န့ၣ် တိခိၣ်န့ၣ် စးထီၣ်သးလၢ ပှၤဒၢအိၣ်ခံဖျၢၣ်သၢဖျၢၣ်လီၤ. อาคารใหญ่ไม่ต่ำกว่า 300 หลัง ခါခါအံၤန့ၣ် အိၣ်ဒီးဟံၣ်တၢၤဃီတၢၤလၢဒိၣ်ထီသ့ၣ်တဖၣ်န့ၣ် တစှၤန့ၢ်ဒံးအဖျၢၣ် 300 ဘၣ် လီၤဘီလီၤမုၢ်နီၤ เรื่องที่ไม่ใช่ง่ายเลยสำหรับ တမ့ၢ်တၢ်လၢအညီဘၣ် လၢကသူၣ်ထီၣ်ခူသူၣ်ထီၣ်ဝ့ၢ်ယါ ความยิ่งใหญ่ของเมืองชเวโกโกนี้ ကွၢ်ကွၢ်န့ၣ် ဟံၣ်တၢၤဃီတၢၤန့ၣ်ကွၢ်န့ၣ် လီၤဘီလီၤမုၢ် ယပီထံၣ်ဘၣ်ခါအံၤလီၤပှၤ နထံၣ်ဧါ အိၣ်လၢ Starbucks မ့ၢ်ဧါ တၢ်တခါန့ၣ် အဝဲစးထီၣ်သူၣ်ထီၣ်ဝဲဒၣ်ဝ့ၢ်ဖျၢၣ်ဖဲ 2018 နီၤ ได้รับสัมปทานถูกต้องจากรัฐบาลเมียนมา ဖဲန့ၣ်န့ၣ်ဒီး အဝဲဒိးန့ၢ်ဘၣ်ဝဲဒၣ်တၢ်ပျဲလၢပယီၤပဒိၣ်လၢနေပြည်တော် သူၣ်ထီၣ်ဝဲဒၣ်ဝ့ၢ်တဝ့ၢ် นำโดยบริษัทหยาไทย ပှၤလၢအစးထီၣ်ဆိတၢ်န့ၣ်ဒီး ယၤထၣ်နီၤ အဝဲ company โดยเสิร์ชจี้เจียง ตั้งใจที่จะพัฒนาเขตเศรษฐกิจพิเศษในการทำคาสิโนออน တၢ်တိာ်ပာ်တိခိၣ်န့ၣ် เสิร์ชจี้เจียงနီၤ အဝဲတၢ်တိာ်ပာ်တိခိၣ်န့ၣ်ဒီး ကသူၣ်ထီၣ်ဝဲဒၣ် special economy နီၤ ဝ့ၢ်လီၤဆီနီၤ မုၢ်ကျိၤဝဲၤကွာ်ဝ့ၢ်တဖျၢၣ် ကသူၣ်ထီၣ်ဝဲဒၣ်ကအိၣ်ဒီး casino လၢအဖိးသဲစးမးနီၤ လၢတမ့ၢ်တၢ်လံၣ်အီၣ်လီအီၣ် casino ဘၣ် และการลงทุนต่างๆ แต่เมื่อชื่อเสียงของชเวโกโกกลายเป็นเมืองสแกมเมอร์ ဝံၤဘျီန့ၣ်ဒီး တဲဝဲဒၣ်အတၢ်န့ၣ် တုၤမ့ၢ်လၢပှၤအါထီၣ်အါထီၣ်ဘျီန့ၣ်ဒီး ကဲထီၣ်က့ၤဝဲဒၣ် တၢ်တာ်ကျိၣ်တာ်စ့လၢ တမ့ၢ်တၢ်တာ်ကျိၣ်တာ်စ့ဘၣ် တၢ်ဟးလံၣ်အီၣ်လီအီၣ်က့ၤတၢ်အလီၢ်နီၤ scammer သ့ၣ်တဖၣ် และ call center call center အတၢ်လီၢ် အဃိသတးဒီးန့ၣ်ဒီး တဲဝဲဒၣ် မၤဘၣ်ဒိဘၣ်ထံးဝဲသုးခိၣ်ဆံၣ်သူးအမံၤဒိၣ်မးန့ၣ်လီၤ. เป็นที่สนใจของทั่วโลกว่าเขามีส่วนเกี่ยวข้องขบวนการ call center เหล่านี้หรือไม่ นี่เป็นสภาพภายในเมืองชเวโกโกนะคะ အဝဲန့ၣ် တဲဝဲဒၣ်တၢ်အိၣ်သးလၢစွ့ကိၢ်ကိၢ်အဝ့ၢ် ตัวอาคารที่เราเห็นนะคะ ก็จะเป็นที่พักอย่างโรงแรม มีร้านอาหาร ဟံၣ်တၢၤဃီတၢၤလၢပထံၣ်ဘၣ်သ့ၣ်တဖၣ်န့ၣ် တကးဒံးဘၣ် တဲဝဲအိၣ်စ့ၢ်ကီးဝဲဒၣ်ဒီး hotel အိၣ်ဒိၣ်စ့ၢ်ကီးဒီးတၢ်အီၣ်ဆဲးတၢ်အီၣ်ကျး นะคะ แล้วก็นี่กำลังมีการก่อสร้างใหม่หลาย ခါခါအံၤန့ၣ် တၢ်သူၣ်ထီၣ်သ့ၣ်တဖၣ်မးန့ၣ် တဝံၤဒံးဘၣ် တၢ်တတီၤအံၤန့ၣ် ကိးဝဲဒၣ်လၢ Times Square ဒ်သိးဒီးအဝဲလၢအမဲရကၤကီၢ် Times Square န့ၣ်သု တၢ်တခါန့ၣ် ကမ့ၢ် supermarket ဖးဒိၣ်တဖျၢၣ် တဲဝဲကတ့ထီၣ်ဝဲဒၣ်ဖဲအံၤစ့ၢ်ကီး အဝဲန့ၣ်မ့ၢ်ဝဲဒၣ် တၢ်ပနီၣ်တခါနီၤ လၢအိၣ်ဝဲဒၣ်လၢစွ့ကိၢ်ကိးအဝ့ၢ် สภาพภายในเมืองชเวโกโก ในพื้นที่รอบนอกที่ไม่ได้อยู่ในเขตชั้นในที่เป็นเขตเมืองจีนหรือไชน่าทาวน์ จะเป็นที่อยู่อาศัยของชาวกะเหรี่ยงหรือชาว တဲဝဲဒၣ်မ့မ့ၢ်လၢကိၢ်ကိးဝ့ၢ်လၢတၢ်ဃၢၤတစဲးဖိန့ၣ်ဒီး ကဲဝဲဒၣ်ပှၤကူဖိပှၤကညီဖိသ့ၣ်တဖၣ်အတၢ်အိၣ်တၢ်ဆိးအလီၢ် ซึ่งมีการสร้างบ้านเรือนและการเปิดร้านค้าอยู่ภายในเมือง နပာ်သူၣ်ပာ်သးန့ၣ် Starbucks န့ၣ် ဒ် coffee တခါအပှ့ၤကကဒၢလီၤပှၤလၢ အပှ့ၤပှ့ၤဖးဒိၣ်ညါ ယဲပှ့ၤတန့ၢ်နီတခီဘၣ် Starbucks န့ၣ် เมือง สลับกับร้านอาหาร ร้านโทรศัพท์ของคนจีน ซึ่งเราจะเห็น မ့မ့ၢ်လၢဝ့ၢ်ပူၤန့ၣ်ဒီး တဲပကထံၣ်ဘၣ်လၢတရူးအ sign သ့ၣ်တဖၣ် မုၢ်ကျိၤဝဲၤကွာ်ကလုာ်ကလုာ်လီၤ အိၣ်ကိးမံၤလီၤ ภาษาพม่า และภาษาจีน รวมถึง ဘၣ်တၢ်ကွဲးတွဲဝဲဒၣ်ပယီၤကျိာ်ဒီးအဝဲတရူးကျိာ် สลับกันไป รวมถึงคอนโดมิเนียม อพาร์ตเมนต์ အိၣ်စ့ၢ်ကီးဒီး apartment ที่มีการก่อสร้างขึ้นเป็นจำนวนมากภายในเมืองชเวโกโก ခါခါအံၤန့ၣ် တၢ်သူၣ်ထီၣ်ဘၣ်တခါခါန့ၣ် မ့ၢ်သူၣ်ထီၣ်တဝံၤဒံးဘၣ်တဲဝဲ ของคนจีน ซึ่งขณะนี้ทาง အတၢ်တၢ်တက့ၢ်န့ၣ်ဒီး မ့ၢ်ဟံးတၢးလၢထီလၢတရူးသ့ၣ်တဖၣ်အတၢ် ส่วนร้านค้าเหล่านี้เป็น မ့မ့ၢ်လၢ sign လၢသုထံၣ်ဘၣ် sign လၢသုထံၣ်ဘၣ်လၢတၢ်ဂီၤပူၤခါအံၤန့ၣ် မ့ၢ်ဒၣ် ပှၤလၢအအိၣ်ဖဲဖဲအံၤလီၤ. ကမ့ၢ်ပှၤကူဖိပှၤကညီဖိအ sign လီၤ. ทานอาหารอยู่ตามร้านเล็กๆ ก็มีคนจีนนั่งสลับกันไป แต่บนท้องถนนเราก็จะเห็นคนท้องถิ่น လၢကျဲမုၢ်ခိၣ်န့ၣ် တဲဝဲဒၣ်ပှၤလၢအဟးထီၣ်ဟးလီၤလၢတၢ်ချၢတစဲးဖိဒီး ကမ့ၢ်ပှၤကူဖိပှၤကညီဖိလီၤ. အိၣ်စ့ၢ်ကီးဒီး ဆိုင်ကယ် ဒီးလဲ เราจะเห็นลักษณะของชาวต่างชาติ อย่างเช่นคนจีน จะเดินไปมาภายใน တရူးဟးထီၣ်ဟးလီၤအိၣ်တနီၤ တဲဝဲဒၣ်လၢကျဲမုၢ်ခိၣ် နကွၢ်လၢဟံၣ်တၢၤဃီတၢၤအံၤ လီၤဘီလီၤမုၢ်ပှၤတဂၤဧၢ International ซึ่งเป็นกลุ่มทุนรายแรกที่เข้ามา ယၤထၣ် company န့ၣ်ဒီး မ့ၢ်ဝဲဒၣ်ပှၤတိခိၣ်တဖုလီၤ လၢဟဲသူၣ်ထီၣ်ဘှီထီၣ်ဝဲဒၣ် ဟံၣ်တၢၤဃီတၢၤသ့ၣ်တဖၣ်အံၤ အခါခါအံၤ စၢၤစုကဲငါကစၢ်န့ၣ်ဒုးပှၤဖီၣ်လံ မ့ၢ်ပှၤတဂၤလၢအဟဲသူၣ်ထီၣ်ဘှီထီၣ်ဝဲဒၣ် စွ့ကိၢ်ကိးဝ့ၢ်သီအဆိကတၢၢ်လီၤ. လၢ 2018 န့ၣ် ဝံၤဘျီန့ၣ်ဒီး company ပိာ်ထီၣ်ခံအိၣ်ဒီဒူၣ် လၢဟဲပိာ်ထီၣ်ဝဲဒၣ် စၢၤစုကဲငါခံန့ၣ် พลตรีหม่องชิตูเปิดเผยกับ The Reporters ว่า အဝဲအံၤတၢ်တခါအံၤလီၤနီၤ ပကလဲၤကွၢ်ကွၢ်သုးခိၣ်ဆံသူး အဝဲပာ်ဖျါထီၣ်ကဒီးဝဲဒၣ်ဒီး The Reporter ပှၤမၤတၢ်ကစီၣ် လၢတၢ်တခါအံၤန့ၣ် အဝဲအိၣ်ဒီး မိၢ်ထံ အဝဲကတိၤမိၢ်ထံကျိာ်နီၤ ကတိၤလၢဖျိအကျိာ် เริ่มต้นในการทำธุรกิจในเมืองชเวโกโก ပကလဲၤကနၣ်ပၠးကွၢ်တၢ်တခါအံၤတတဲဆူၣ်လၢၤဘၣ် ဘၣ်မတၤဒ်လဲၣ် အဝဲအိၣ်ဒီး ပှၤကျိာ်ထံတၢ်လံနီၤ บ้านจัดสรรและการลงทุนในธุรกิจอื่นๆ ซึ่งมาทราบในภายหลังว่ามีการเปิดบริษัททำ call center ไปหลอกลวงผู้อื่น ซึ่งเขาได้พยายามในการที่จะมีการปราบปราม แล้วก็ช่วยเหลือชาวต่างชาติที่ตกเป็นเหยื่อการค้ามนุษย์มาโดยตลอด တဲဝဲဒၣ်တိခိၣ်န့ၣ်ဒုး တၢ်သူၣ်ထီၣ်ခူသူၣ်ထီၣ်ဝ့ၢ်ဒီး ဒ်သိးဒီးအဝဲဒၣ် သုးခိၣ်ဆံသူးအတၢ်တိာ်ပာ်လီၤ. တိခိၣ်န့ၣ်ဒီး ဆိကမိၣ်ဝဲဒၣ်လၢကမ့ၢ်လၢတၢ်လဲၤမၤလဲၤထီၣ်လဲၤထီလီၤမး, ဒူသဝီခူဝ့ၢ်ဖဲန့ၣ်သ့ၣ်တဖၣ် မၤလဲၤထီၣ်လဲၤထီပှၤကူဖိပှၤကညီဖိတၢ်အိၣ်မူ, ဘၣ်ဆၣ်နာ်က့ဒီးလၢခံဘျီန့ၣ်ဒီး ကဲထီၣ်က့ၤလၢတၢ်လံၣ်တၢ်လီအလီၢ်, ဖဲန့ၣ်ဒီး တဲဝဲသုးခိၣ်ဆံသူးသနာ်က့ အဝဲဂုာ်ကျဲးစၢးလၢက လူၤမၤရှဲလဲကွံာ်ဝဲဒၣ်ဒ်သိးဒီးပသ့ၣ်ညါအသိးလီၤ. အဝဲန့ၣ်ဒီး ပှၤကတိၤကျိာ်ထံန့ၢ်က့ၤပှၤမၤတၢ်ကစီၣ်, ပှၤကတိၤကျိာ်ထံတၢ်တဂၤဒ်ယသ့ၣ်ညါမုာ်နီၢ်လီၤ, ယသ့ၣ်ညါလီၤသးဒီးမုာ်နီၢ်လီၤ. အဝဲတဲပျးဝဲဒၣ်မး ဖဲသုးခိၣ်ဆံသူး ကတိၤတၢ်ဖဲမကၢၢ်န့ၣ် ယထံၣ်ဘၣ်ဃါယလီၤနီၤ ဖးလီၤဘီလီၤမုၢ်ညါပှၤဂၤဧၢ, တၢ်ဝဲအံၤမ့ၢ်ဝ့ၢ်ဖးဒိၣ်တဖျၢၣ်လီၤ. အဝဲဒၣ်ဘၣ်ဆၣ်လၢဖုဖၠူယံၤနီၤ ဒုးထိၣ်ကမျီၤသးထဲနီၤ အိၣ်စးလီၤ ကမျီၤသးန့ၣ် ဖုအဝဲလၢပှဲၤမ့ၢ်န့ၣ်နီၤ ယမၤဝဲအိၣ်အါမးလီၤ ပညာရေးနီၤ ဘာသာရေး ပညာရေးဆိုရင် ကျုံးတဲ့န့ၣ် ကျုံးတဲ့နီၤ ယတၢ်ဝဲမတၤဂၤန့ၣ်ဒီး အကျုံးလၢ 20 ဘျဲၣ်တဲ့ ကျုံးအဖျိနီၤနီၤ အဖျိ 20 ဘျဲၣ် မ့ၢ်ဝဲဒီးလၢ ဘာသာရေး သံဃာဖျါ သံဃာဖျါနီၤ ဘၣ်ဆၣ်လၢအဝဲဒၣ်မလီၤသးပသ့လဲၣ် ဓမ္မာရုံ ဗိမာန် ယတၢ်ဝဲအိၣ်လၢ သူၣ်ထီၣ်ကၠိ သူၣ်ထီၣ်သီခါဖၠါ တၢ်တခါလၢအကစၢ်မၤဝဲဒၣ်လီၤမ့ၢ်နီၤ လၢသုးခိၣ်ဆံၣ်သူးကစၢ်ဘှီဝဲဒၣ်လီၤ. မ့ၢ်ဝဲဒီးလၢပသုးပသး အဝဲတၢ်ဂ့ၢ်ပသုးပသးသ့ၣ် ယမၤဝဲအိၣ်ဖးအါလီၤ. ကျဲမနုၤမတၤ အဝဲဒၣ် ဘာသာရေး ပညာရေး ကျန်းမာရေး ယမၤဝဲလူလၢ်တဖၣ်သ့ၣ်အိၣ်အါအါလီၤ. ယကနၣ်ဖိဘၣ်တခိၣ်ဒိၣ်ဆံးယဲၢ် မ့ၢ်ယတဲဘၣ်တဘၣ်သ့ၣ်ညါမ့ၢ်နီၤ. ဘၣ်သ့ၣ်သ့ၣ်နီၤ မူခိၣ်ယလိၣ်ဒံးဧါ, ယလိၣ်နီၤဒုး ကမၤသံန့ၢ်နၤ ဒံးမတၤ, အဲၣ်ဒိးဘၣ်မၤသံန့ၢ်ဒံးမတၤ, ကလိၣ်ဧါ မ့ၢ်ကမၤ, နီၢ်သ့ၣ်ကမၤဝဲအိၣ် ครับผม เดี๋ยวท่านก็บอกว่าตรงเนี้ยยังน้อยมากที่สร้างนี่นะ ที่ท่านทำไว้มันจะเลอะนิด แต่ว่าข้างในนู้นน่ะจะเยอะ โรงเรียนนี้ประมาณ จุงน่าจะ 20 จุงนั้น 20 เลย โรงเรียน เฉพาะโรงเรียนนะ กระทรวงศึกษาของโรงเรียนเนี่ย 20 กว่า တၢ်လၢဖးနီၤ လၢဝဲဒၣ် လၢလမွဲအစိုးရဖးနီၤ ထောက်ปอจะเล่น လဘါ เล่น နครคุณนอ แล้วรูปที่มีการเปิดเผยรูปกับท่านอะไรนะ เตียน ได้เห็นใช่ไหม มันอยากจะชี้แจงอะไรเพิ่มเติมไหม ဘၣ်သးလီၤယါလၢမ့ၢ်ဒၣ် မ့ၢ်မတၤယလိၣ် မ့ၢ်မတၤယလိၣ်သူၣ်လီၤလၢ်နီၤလံ မ့ၢ်ကအိၣ်ဘၣ်တူၢ်ဝါဖးဒီး အဝဲခွံကလိာ်ဒီး မ့ၢ်ကီၢ်ဒီးဒုး ယအိၣ်ပသံလဲၣ်ဒုး ယဆိကမိၣ်ယကမၤထဲလၢပှၤဒုး နသ့ၣ်ညါဝဲလီၤ. ယအိၣ်တူၢ်ကီၢ်ဆၢယိာ် ယအဲၣ်ဒိးလၢ ကနံၣ်ဖးလၢဖး အဝဲဒၣ်အမွဲအတီၢ် အဝဲသူၣ်သူၣ်ဘၣ်ဘၣ် ကယံာ်အီၤထီၣ်ထီၣ် လၢ အဝဲဒၣ်သီၣ်မ့ၢ်ဂ့ၤ လၢပလဲမ့ၢ်ဂ့ၤ အဝဲဒၣ်လၢ အဝဲပကနၣ်ဘၣ်ကွၢ်နီၤ အဝဲ ပာ်ဖျါထီၣ်ဝဲဒၣ် ယအဲၣ်ဒိးယဆလီၤထဲအီၤ လံထီၣ်ထီၣ် ယအဲၣ်ဒိးဆလီၤထဲ အဝဲနီၤ ဆူၣ်ဆူၣ်ဘၣ်အီၤ ဘၣ်ဆၣ်လၢဆဒီးဆယၤမ့ၢ်ဂ့ၤ ယလၢအဲၣ်ဒိး အဝဲနီၤ အီၣ်က့ၤလၢ အဝဲအံၤဒီးတၢ်ဂီၤမူတခါအံၤ ပကထံၣ်ဘၣ်လၢ သုးခိၣ်ဆံၣ်သူးလၢအဂၤတကပၤကဒီး အါတက့ၢ်လၢ ပှၤထံၣ်အီၤလၢအသူမ့ၢ်နီၤ တဲညီလိၤလိၤ ဘၣ်ဆၣ်သနာ်က့ဒီးအံၤ မ့ၢ်တုၤလၢပဟဲထံၣ်ဘၣ်လၢအဝဲတၢ်ဖံးတၢ်မၤတခါအံၤ ပှၤတဂၤဧၢ တမ့ၢ်တၢ်မၤ တမ့ၢ်ပှၤဖိသၣ်တၢ်မၤဘၣ်တၢ်ဝဲအံၤ နကသူၣ်ထီၣ်ဘှီထီၣ်ကၠိ နကသူၣ်ထီၣ်ဘှီထီၣ်ကီၢ်မနုၤမတၤန့ၣ် တမ့ၢ်တၢ်ဒိးကွဲးဘၣ် နကွၢ်ကွၢ်အံၤ ပှၤကၠိဖိမုၣ် ပှၤကၠိဖိမုၣ်အံၤ ตอนนี้ท่านน่ะอยู่ชายแดนเนี่ยนะครับ ท่านจะใกล้ติดกับชายแดนเนี่ย แม่ละมาด แม่สอด วังผาเนี่ย เขาที่อยู่แถวนี้เขาจะรู้นิสัยท่านดี รวมทั้งผู้ใหญ่ทหารไทยเราด้วย เขาก็จะรู้ว่าท่านน่ะทำอะไรให้มัน ယဘၣ်သးလဲၣ် ယလဲၤတဘူၣ်ဘၣ် ယလဲၤကိၢ်ကိၢ် ปฏิเสธไม่ได้ว่าเพียงไม่กี่ปีของการเกิดขึ้นของเมืองชเวโกโก พลตรีหม่องชิตตู่กลายเป็นผู้ที่ร่ำรวยที่สุดมากคนหนึ่ง ခါဆူဖိ ခါဆူဖိ ပာ်လီၤပှၤကျါအံၤ ခါဆူဖိ လၢတၢ်လီၢ်ခံလၢန့ၣ် ဝံထၢၣ်သူသူန့ၣ် มีผลประโยชน์มหาศาล ซึ่งพลตรีหม่องชิตตู่บอกว่าเขาได้ใช้รายได้ที่ได้จากการเช่าที่ดินและการทำธุรกิจอื่นๆ သုးခိၣ်ဆံၣ်သူးတဲဝဲဒၣ် တၢ်န့ၢ်ကျိၣ်န့ၢ်စ့နီၤ လၢတၢ်ပျဲငါလီၤဟီၣ်ခိၣ်ဟီၣ်ဒံးသ့ၣ်တဖၣ်န့ၣ်ဒီး သးမၤထီၣ်မၤထီၣ်က့ၤ သူၣ်ထီၣ်ကၠိ သူၣ်ထီၣ်တၢ်ဆါဟံၣ် ကဲဘျုးကဲဖှိၣ်လၢပှၤဒူဖိသဝီဖိသ့ၣ်တဖၣ်အဂီၢ် ที่ดูแลพื้นที่ในเมืองชเวโกโก တၢဝးတၢဃိး လၢအကွၢ်ထွဲတၢ်လီၢ်ဖဲအံၤ လဲၤဟးဂူာ်ပဝဲဒၣ်သ့ၣ်တဖၣ် တၢ်လီၢ်လၢကဲဝဲဒၣ်တၢ်ဆါဟံၣ်အကၠိတၢ်တဖျၢၣ် အံၤ Medical College တဲဝဲဒၣ်ဖိသၣ်သ့ၣ်တဖၣ်အံၤ မ့ၢ်ပှၤကၠိဖိမုၣ်လဲၤလဲၤလီၤ. ပှၤကၠိတဖျၢၣ်အံၤ အိၣ်ဝဲဒၣ် ပှၤကၠိဖိအဂၤ 60 အဝဲအံၤမ့ၢ်ဝဲဒၣ်တၢ်လၢ BGF ကမၤလဲၤထီၣ်လဲၤထီဝဲဒၣ်မ့ၢ်နီၤ. အိၣ်စ့ၢ်ကီးဒီးကသံၣ်သရၣ်သ့ၣ်တဖၣ်အဒၢး ကသူၣ်ထီၣ်ဘှီထီၣ်ဝဲဝံၤခဲမဟိနံၣ်လီၤ တဲဝဲ. အဝဲလီၤသံကွၢ်သံဒိးဝဲဒၣ်ဘၣ်ဃးဒီးပှၤကၠိဖိအနီၣ်ဂံၢ်နီၣ်ဒွး ခဲလၢာ်မ့ၢ်ပှၤကညီဖိ. တၢ်တဂၤဒီးယသုးခိၣ် နၢမီၤစီၤ ယကွၢ်နီၣ်မဲာ်သၣ်ဘၣ်လံ ယသုးခိၣ်ဝဲ นอกจากนี้เขายังพาเราไปดูศูนย์รับเลี้ยงเด็กกำพร้า အံၤ တၢ်တခါအံၤကဲဝဲဒၣ်တၢ်ကွၢ်ပှၤဖိၣ်ဃဲအလီၢ်နၤဧၢ, လၢစွ့ကိၢ်ကိးအဝ့ၢ်ပူၤအံၤ, ပှၤဖိၣ်ဃဲဘၣ်ယၤတဲအိၣ်ဂၤ 40 ညါ တဲဝဲဒၣ်. พันตรีหม่องวินยังพาเราขับรถดูภายในเมือง ပှၤလၢအနီၢ်ဆှၢပကါန့ၣ် တဲဝဲမ့ၢ်လၢသုးခိၣ်မီၤဝ့ การเตรียมเปิดสวนสนุกหรือสวนน้ ำ ဝံၤဘျီန့ၣ်ဒီး အဝဲလဲၤဒုးကွၢ်က့ၤပှၤ park နီၤ, တၢ်လဲၤဟးလိာ်ကွဲ ဟးကသုၣ်ဟးကပျီၤအလီၢ် ขายพวกวัสดุก่อสร้างและบริษัทปูนที่มีการผลิตส่งออก အိၣ်စ့ၢ်ကီး ဘံလါမ့ၢ်ယိယံၤဒီးပှၤတဂၤ, ซึ่งบางส่วนก็มีลักษณะที่คล้ายอาคารของบริษัท call center ทางพันตรีหม่องวินบอกว่าธุรกิจของคนจีนที่อยู่ในเมืองชเวโก๊กโก่ไม่ได้มีเฉพาะเรื่องของ call center သုးခိၣ်မီၤဝ့တဲဝဲဒၣ် စွ့ကိၢ်ကိးအဝ့ၢ်န့ၣ် မုၢ်ကျိၤဝဲၤကွာ်န့ၣ် တအိၣ်ထဲ call center ဘၣ်. အိၣ်စ့ၢ်ကီးဒီးအံၤ ဘံလါမ့ၢ်ယိမတၤမတၤ ဒ်သိးဒီးဝ့ၢ်တဖျၢၣ်လီၤပှၤတဂၤနီၤ. ธุรกิจในชเวโก๊กโก่จึงมีหลากหลาย တဲဝဲဒၣ်မုၢ်ကျိၤဝဲၤကွာ်လၢစွ့ကိၢ်ကိးန့ၣ် အိၣ်ကလုာ်ကလုာ်လီၤ. ผู้คนในเมืองชเวโก๊กโก่ซึ่งมีทั้งชาวกะเหรี่ยง ชาวพม่า รวมถึงคนไทย စွ့ကိၢ်ကိးအဝ့ၢ်န့ၣ် အိၣ်ပှၤကညီ အိၣ်ပယီၤ အိၣ်ယိၤ အိၣ်က့ၤ တရူးအိၣ်က့ၤ ไม่ว่าจะเป็นร้านอาหารหรืองานก่อสร้าง အိၣ်ဒီးတၢ်သူၣ်ထီၣ်ဘှီထီၣ် အိၣ်ဒီးတၢ်အီၣ်ကျးစဲသ့ၣ်တဖၣ် อยู่ทั่วไปในเมืองชเวโก๊กโก่ ส่วนเมื่อขับรถไปเราจะเห็นร้านอาหารคนจีนนะคะ เป็นร้านอาหาร ပလဲၤနီၣ်ကါဘျီန့ၣ်ဒီး ပကထံၣ်ဝဲဒၣ်တရူးအတၢ်အီၣ်စဲအိၣ်, ဝံၤဘျီန့ၣ်ဒီး ကပာ်စ့ၢ်ကီးဒီးပှၤကီၢ်ပယီၤဖိအဒၢးအလီၢ်တနီၤ တဲဝဲဒၣ်. ส่วนบ้านของคนกะเหรี่ยงก็จะเป็นบ้านหลังเล็กๆ ပှၤကညီဒၢးဒုးမၤသး ဒ်သိးဒီးသုထံၣ်လီၤ တဲဝဲ, အပြံကဲးဖိဆံးကဲး ไปกับร้านค้าที่มีป้ายที่เขียนบอกว่าเป็นร้านค้าของคนจีนค่ะ ဝံၤဘျီန့ၣ်ဒီး ပကထံၣ်စ့ၢ်ကီးတရူးသ့ၣ်တဖၣ်အစဲ ภาพที่เราเห็นแตกต่างกันออกไป အဝဲအံၤန့ၣ် တဲဝဲဒၣ်ပကထံၣ်ဘၣ်ကိၢ်ကိးအဝ့ၢ်နီၤ လၢအဂၤတမျိုးကဒီးနီၤ လၢပထံၣ်ဘၣ် ใหญ่ของคนจีน แต่ภายในที่เราเห็นนั้นก็จะมีบ้านเรือนของประชาชน และนี่เป็นโรงเรียนระดับประถมค่ะ အဝဲအံၤ တီၤဖုၣ်ကၠိနီၤ သုးခိၣ်မီၤဝ့လဲၤဟးဂီၤပှၤ แห่งใหม่ให้กับโรงเรียนแห่งนี้ ซึ่งสร้างโดยทาง BGF BGF သူၣ်ထီၣ်ဝဲဒၣ်လီၤ တဲဝဲကၠိဝဲ การเช่าที่ดินหรือการพัฒนาเมืองก็จะมาใช้ ကျိၣ်စ့လၢဒိးန့ၢ်ဘၣ်ဝဲဒၣ်လၢတၢ်ပျဲငါလီၤဟီၣ်ခိၣ်န့ၣ်လီၤ ဟဲက့ၤသူၣ်ထီၣ်ဘှီထီၣ်ဝဲဒၣ်တၢ်သ့ၣ်တဖၣ်အံၤ วัดที่พลตรีหม่องชิตู่บอกว่าเขาสร้างวัดไปกว่าเก้าแห่งแล้วเช่นเดียวกัน တဲဝဲတၢ်သူၣ်ထီၣ်သီခါဖၠါက့ၤ သုးခိၣ်ဆံၣ်သူးန့ၣ် ပာ်စ့ၢ်ကီးဒီးအဝဲ barber ပှၤတံာ်ခိၣ်လီၤ salon ပှၤဘှီဂ့ၤထီၣ်ပှၤပိာ်မုၣ်ခိၣ်သ့ၣ်တဖၣ် ส่วนทางด้านของชาวบ้านทั่วไปนะคะ ก็สภาพความเป็นอยู่ในพื้นที่ตรงนี้ก็จะเห็นสลับกันไปนะคะ กับตึกสูง กับอาคารบ้านเรือนของชาวกะเหรี่ยง ซึ่งก็เห็นว่าจะเป็นร้านค้าซะเป็นส่วนใหญ่ และที่เราเห็นมากก็คือการก่อสร้างอาคาร လၢပထံၣ်ဘၣ်န့ၣ် အိၣ်စ့ၢ်ကီးဒီးတၢ်သူၣ်ထီၣ်လၢတဝံၤတဘၣ်အိၣ် တဲဝဲ อาคารที่กำลังก่อสร้างกันอยู่หลายแห่งด้วยกันนะคะ แล้วก็คนที่ทำงานก่อสร้างก็เป็นคนท้องถิ่นค่ะ ပှၤလၢအမၤတၢ်သူၣ်ထီၣ်ဘှီထီၣ်န့ၣ် အါတက့ၢ်ပှၤကိးဖိပှၤကညီဖိလီၤ. ตัดน้ำมันตัดเน็ต แต่เมืองแห่งนี้ก็คงดำเนินต่อไป တဲဝဲဒၣ်ပှၤမ့ၢ်မၤသီၣ်တဲာ်ကွံာ်သိချါမဒုမတၤဂ့ၤဘၣ်ဆၣ်ဒီး ခူဝ့ၢ်ဝဲအံၤဘၣ်တၢ်သူၣ်ထီၣ်ရုၢ်ရုၢ်လီၤ. မ့ၢ်ကီးပထံၣ်ပှၤကညီနီတယါတဘ့ၣ် ส่วนร้านนี้ก็เป็นร้านอาหารผับบาร์ ตั้งสลับกันไปกับร้านขายเสื้อผ้า အိၣ်စ့ၢ်ကီးဒီးတၢ်ဆါဆ့ကူဆ့ကၤ pub bar ဆါသံၣ်ဆါမ့ၢ်လီၢ် และภาษาจีน พันตรีหม่องวินได้พาเรามาดูโรงเรียนมัธยมค่ะ ซึ่ง အဝဲအံၤတီၤခၢၣ်သးကၠိ มาเรียนที่นี่นับพันคนนะคะ อาคารก็สร้างขึ้นใหม่เป็นอาคารที่ทันสมัย အဝဲအံၤတၢ်သူၣ်ထီၣ်လၢအပတီၢ်ထီသ့ၣ်တဖၣ် พวกเขาได้มีการพัฒนาหลายอย่างในเมืองชเวโก๊กโก่ သုးခိၣ်မီၤဝ့တဲဝဲဒၣ်လၢပမၤလဲၤထီၣ်လဲၤထီတၢ်တဘျုးမံၤလၢကိၢ်ကိးအဝ့ၢ်ပူၤ สีดำ เมืองสีเทา หรือเป็นเมืองสแกมเมอร์ จึงอยากให้คนทั้งโลกได้เห็นภาพของเมืองชเวโก๊กโก่ အဃိသတးဒီးန့ၣ်ဒီး တဲဝဲဒၣ် ခါခါအံၤဒုးပှၤထံၣ်ပှၤလၢမ့ၢ်ဝ့ၢ်လၢအသူမး တဲဝဲ ဘၣ်ဆၣ်နာ်က့ဒီးန့ၣ်ဒီးအံၤ ပဟဲဒုးကွၢ်က့ၤသု သုကွၢ်ကွၢ်အံၤ မ့ၢ်အသူဧါ မ့ၢ်အဝၤအံၤ သုကွၢ်ကွၢ်တၢ်လဲၤထီၣ်လဲၤထီ တၢ်လၢပမၤသ့ၣ်တဖၣ် เมืองชเวโก๊กโก่ และในเมืองเยาวดีที่อยู่ในการดูแลของกองกำลัง BGF ค่ะ အဝဲအံၤမ့ၢ်ဝဲဒၣ်ခူဝ့ၢ်လၢအိၣ်လၢ BGF သ့ၣ်တဖၣ်အတၢ် အံးထွဲကွၢ်ထွဲအဖီလာ် เปิดเมืองชเวโก๊กโก่ให้สื่อได้เข้าไปเก็บภาพ หรือดูบรรยากาศภายในเมืองในครั้งนี้ BGF เองต้องการที่จะสร้างความ အဝဲဒၣ်လၢ BGF ပျဲပှၤလၢပလဲၤဒိတၢ်ဂီၤတဘျီညါန့ၣ်ဒီး အခီပညီအဲၣ်ဒိးဒုးထံၣ်ပှၤစ့ၢ်ကီးနီၤ လၢတၢ်အိၣ်သးလၢစွ့ၤကိၣ်ကိၣ်အနီၢ်ကီၢ်န့ၣ် မၤသးဒ်လဲၣ်. ตั้งใจที่จะทำให้ทุกคนได้เห็นอยู่แล้ว ว่าเมืองชเวโก๊กโก่ในมุมที่ทุกคนเห็นนั้นอาจจะแตกต่างจากสิ่งที่ မ့မ့ၢ်ခဲခါန့ၣ် သုကထံၣ်စွ့ၤကိၣ်ကိၣ်လၢအသူမး ဘၣ်ဆၣ်သနာ်က့ဒီး အံၤသုကကွၢ်တဲဝဲဒၣ် တမ့ၢ်အိၣ်ထဲအသူဘၣ် အိၣ်ဝဲဒၣ်တၢ်တနီၤလီၤလၢအသူန့ၣ် ခဲခါအံၤန့ၣ် ပမၤလီၤမၢ်ကွံာ်တၢ်သူသ့ၣ်တဖၣ်န့ၣ် အဖၢမုၢ်လီၤ. ပကမၤရှဲမၤပျီတုၤလၢလါတဘ့ၣ်ညါအံၤအလၢာ်လီၤ. လါတဘ့ၣ်ညါလၢာ် ပကမၤဒ်အဝံၤမး. รถที่ใช้ในการสัญจรไปมาเหมือนเมืองทั่วๆไป แต่ถือว่ามีการพัฒนาเจริญกว่าเมืองเมียวดี ซึ่งเป็นตัวเมือง တဲဝဲဒၣ်မ့ၢ်ဘၣ်ထိၣ်တြီၤဒီးရၤမတံ ဘၣ်တဘၣ်အံၤ လဲၤထီၣ်လဲၤထီဒိၣ်န့ၢ်ရၤမတံအဝ့ၢ်ဒံး รัฐบาลเมียนมาโดยตรงค่ะ แต่หลังสถานการณ์โควิด หลายๆกิจการของกลุ่มทุนจีนก็หยุดชะงักไป တဲဝဲဒၣ်ဖဲ COVID-19 အဆၢကတီၢ်န့ၣ်ဒီး တရူးအမုၢ်ကျိၤဝဲၤကွာ်တဘျုးတီၤညါ ဘၣ်ဆိကတီၢ်ကွံာ် แห่งใหญ่ที่สุดในชเวโก๊กโก่ แต่ก็หยุดชะงักไปใน တၢ်တခါအံၤ တၢ်သူၣ်ထီၣ်ဘှီထီၣ်ဖဲ COVID-19 ခါဒီး တ့ထီၣ်ဝဲဒၣ်တဝံၤလၢၤဘၣ်. အဝဲအံၤန့ၣ်မ့ၢ်ဝဲဒၣ် casino အလီၢ်မး လၢအဖီၣ်သဲစး တမ့ၢ်လၢ call center အလီၢ်ဘၣ်. ที่กำลังก่อสร้างอยู่อย่างที่เราเห็นก็จะเป็นอาคารคอนโดมิเนียม รวมถึงร้านค้าต่างๆ ก็มีการก่อสร้างกันในขณะเดียวกันนะคะ တၢ်သူၣ်ထီၣ်ဘှီထီၣ်တဝံၤဒံးဘၣ်န့ၣ် ซึ่งเป็นร้านคนจีนก็ยังมีการเปิดกันอยู่ တရူးအတၢ်အီၣ်အကျးန့ၣ် ပှၤဆါဒံး တဲဝဲဒၣ်ပှၤအီၣ်ထီၣ်ဆါဒံး ဖဲပှၤမၤတၢ်ကစီၣ်လဲၤဝဲဒၣ်တနံၤညါအံၤအခါန့ၣ် ยังได้ยินเครื่องปั่นไฟดังขึ้นเป็นระยะ ပလဲၤဒုးပနၢ်ဟူနီၤ တဲဝဲဒၣ်စဲး အဝဲဒၣ်မ့ၣ်အူစဲးသီၣ်မး အဝဲတဲဝဲဒၣ်တၢးတဖျၢၣ်အံၤ လၢဘၣ်တၢ်သ့ၣ်ညါဝဲဒၣ်လၢအမ့ၢ်ဝဲဒၣ် scammer အတၢ်လီၢ် အဝဲအံၤတၢးတဖျၢၣ်အံၤလီၤ တၢးဘီဘီတဖျၢၣ်အံၤ လၢအကိာ်ပူၤန့ၣ် အိၣ်ဒီး computer အိၣ်ဒီးမတၤလဲၣ်သ့ၣ်ညါ ပကယၢ်ပာ်တဲဝဲ အဝဲအံၤလီၤ တၢ်သူၣ်ထီၣ်တဖျၢၣ်အံၤလီၤ ကဲ call center အလီၢ်ဖးန့ၣ်လီၤတဲဝဲ စးထီၣ်လၢ 16 သီဖဲအပူၤကွံာ်န့ၣ် BGF လဲၤသ့ဝဲဒၣ်တၢးတဖျၢၣ်အံၤသွး နကွၢ်ကွၢ်လၢတၢ်ကိာ်ပူၤအံၤ အူယူၤခါသၣ်ပှဲၤထးကလးနကွၢ်န့ၣ် ပှၤသ့ၣ်တဖၣ်ဒုးသမၢအလီၢ်တအိၣ်ဘၣ် လၢအသူဝဲတဘၣ်ထွဲဒီး call center ဘၣ် သမၢတသ့ဘၣ် ဘၣ်ထွဲတီတီ ส่วนใหญ่ของคนจีนตั้งใจที่จะมาทำงานเป็นสแกมเมอร์ มีบางคนเท่านั้นที่ถูกหลอก တဲဝဲဒၣ်ပှၤသ့ၣ်တဖၣ်န့ၣ်ဒုး လီၤဆီဒၣ်တၢ်တရူးသ့ၣ်တဖၣ်ဒီး အကစၢ်မုာ်သးလၢကဟဲမၤပှၢ်တၢၢ်လီၤ. ကဟဲလံၣ်အီၣ်လီအီၣ်တၢ်ဖးန့ၣ်လီၤ. မ့ၢ်တနီၤဒုးလၢအဝဲပှၤလံၣ်အီၣ်ဒုးအိၣ်မး တဲဒၣ်တၢ်တဒူၣ်အံၤန့ၣ် တၢ်တဒူၣ်အံၤန့ၣ် အါတက့ၢ်လၢတရူးလီၤ. သုးခိၣ်ကံၢ်သူးလၢပာ်ဖျါထီၣ်ဝဲဒၣ် မ့မ့ၢ်လၢ အခိၣ်အနၢ်လၢ အဝဲ scammer ဒူၣ်န့ၣ် ဖီၣ်အချုးလွံၢ်ဂၤယဲၢ်ဂၤလီၤ. အဝဲ call center အတၢ်ဖံးတၢ်မၤအလီၢ် internet box လၢအဝဲဒၣ်မၤပြါထီၣ်ဝဲ internet အဝဲအဂံၢ် လၢန့ၣ်တဖျၢၣ်လၢအံၤတဖျၢၣ် ကယၢ်ပာ် အိၣ်ဒီးအဝဲ LAN အပျံၤ internet အပျံၤမး ซึ่งแน่นอนว่าห้องทำงานของแก๊ง call center หรือคนที่มาทำงานเป็นสแกมเมอร์ จะต้องใช้อุปกรณ์หลัก ทั้งเครื่องคอมพิวเตอร์และกล่องสัญญาณ တၢ်လၢပှၤကလံၣ်အီၣ်တၢ်န့ၣ်ဒုး တဲဝဲဒၣ်လီၢ်တံၢ်လီၤ. အတၢ်ပီးတၢ်လီဒုးကဘၣ်မ့ၢ်ဝဲ internet ကဘၣ်မ့ၢ်ဝဲ computer သ့ၣ်တဖၣ်လီၤ. อุปกรณ์ที่เห็นอยู่ก็ถูกทิ้งไว้ตามห้องต่างๆ ซึ่งทางกลุ่มคนจีนที่ถูกควบคุมตัวไว้ก็เป็นส่วนหนึ่งของคนที่ทำงานอยู่ในอาคารแห่งนี้ ส่วนอาคารอื่นๆ นั้นทาง BGF ยังไม่ได้เข้าไปควบคุมตัวเพิ่มค่ะ တၢ်သူၣ်ထီၣ်ဘၣ်တနီၤနီၤန့ၣ် BGF control ဝဲဒၣ်တန့ၢ်ဒံးဘၣ်အိၣ်တဲဝဲဒၣ် ပှၤသ့ၣ်တဖၣ်ဘၣ်တၢ်ပာ်ဖှိၣ်ဃာ်အီၤနီၤ အခါမ့ၢ်ဘၣ်န့ၣ်ဒီး ကဘၣ်တၢ်ဆှၢက့ၤအီၤ ဒ်သိးလၢတၢ်ကစီၣ်ပာ်ဖျါန့ၣ်ဒုး ဘၣ်ယၤ အဝဲလါထီၣ်သီ 20, 21 သီ 22 သီ တရူးကဟဲဟံးက့ၤအပှၤ လၢကဘီယူၤန့ၣ် သၢနံၤဘူးတး တနံၤ တိခိၣ်တနံၤန့ၣ် လွံၢ်ဝီ, ခံနံၤတနံၤ သၢနံၤတနံၤန့ၣ် တနံၤဃုဝီ เปิดปฏิบัติการในการรวบรวมคนมาแล้ว แต่ตอนนี้กำลังมีปัญหาที่หนักใจ เพราะว่าไม่ สามารถที่จะส่งคนกลับไปยังประเทศต่างๆ ได้ ခဲခါန့ၣ်ဒုး ပမၤထူၣ်ဖျဲးပှၤကညီန့ၣ်ဒီးဒူၣ်လံ ဘၣ်ဆၣ်သနာ် ပက့ၤဆှၢတန့ၢ်ဒံးဘၣ်တဲဝဲ. ก็ใช่ครับ ก็เกิดปัญหานี่แหละที่ว่าล่าช้า เพราะว่าหลายอย่างเลย วันหนึ่งส่งได้แค่ 250 คน ใช่ไหม ทีนี้จะทำเงินก็ลำบาก หลายๆ อย่าง ไหนจะ เรื่องการดูแล การดูแล ค่ากับข้าวใช่ไหมล่ะ มันก็เยอะ ดูแล แล้วก็ တၢ်ကီတၢ်ခဲလၢဘၣ်ဆှၢက့ၤဒီး ဒ်သိးတၢ်အီၣ်တၢ်အီသ့ၣ်တဖၣ်မး တဲဝဲ, ဒီးပှၤတဟံးက့ၤတထံၣ်ဃီဒံးဘၣ်ဒီး ဘၣ်ကွၢ်ထွဲလဲၤလူၤပှၤဒူၣ်န့ၣ် တၢ်ပှၤဒီဒူၣ်ညါဒီး တၢ်တခါအံၤလီၤဂာ်ဒ်သိးလၢယတဲဂ့ၤတံၤသကိးလၢညါလီၤနီၤ, တဲဝဲဒၣ်ပှၤလၢဟဲကၠီၤယိၤ visa သ့ၣ်တဖၣ်ဒီး လၢဟဲခီဟုၣ်ကီးလၢအံၤဒီး အဝဲကဘၣ်တၢ်ဆှၢကဒါက့ၤလၢယိၤကီးလီၤ. မ့မ့ၢ်ပှၤလၢဟဲလၢဝ့ၢ်တကူၣ်မီၣ်လမံၤပှၤဒီး အိၣ်စှၤလီၤ တဲပကက့ၤဆှၢကဒါက့ၤလၢန့ၣ်တပၤယလီၤ. ที่จะส่งคนออกไปจากฝั่งประเทศไทยนะ ก็ต้องยอมรับว่าทุกคนนั้นวีซ่ามาจากประเทศไทยค่ะ ส่วนชาติที่ยังคงติดค้างอยู่และอยากได้รับความช่วยเหลือ อย่างเช่น คนอินโดนีเซียอีกประมาณ 69 คนค่ะ ท่านน่าจะหนักใจใช่ไหม เราอุตส่าห์ปราบปรามแล้ว แต่แบบพอถึงขั้นเวลาที่จะเอาคนออกไป ပှၤတဲနသးဃၢယၤ လၢတၢ်ကီတၢ်ခဲလၢနဘၣ်သဂၢၢ်ခါအံၤ, ပဖီၣ်န့ၢ်လံ ပပျၢ် ပကပျၢ်ကွံာ်လီၤဒီး လၢန့ၣ်ပၤန့ၣ် တတူၢ်လိာ်နီတခီလၢၤဘၣ်န့ၣ် နသးဃၢယၤ. ပှၤမ့ၢ်တၢ်တနံၤဒုး အဝဲဖျိးဖိလၢအယူၤ ယဆဂီၤမၢၢ်လၢခါယနီၤဒုး ဘါသးယၤအဝဲယိၤနီၤ ဖျိးဖျိးပံၤပံၤလီၤ. ဂ့ၤလီၤ ဂ့ၤလီၤ. ယဆိကမိၣ်လၢခါဘၣ်လၢကဘၣ်မၤကဆှဲကဆှီထီၣ်က့ၤ ကိၢ်ကိၢ်အဝ့ၢ်လံ. ဒ်သိးဒီးအဝဲဒၣ်ပထံၣ်ဘၣ်တၢ်ဂီၤမူလၢ သုးခိၣ်မိၢ်ဝ့ အဝဲလဲၤဂုာ်ဝဲဒၣ်ပှၤမၤတၢ်ကစီၣ်မူကီၢ်န့ၣ်ဒုးပှၤ ယပတြၢၤလီၤကနၤလီၤ. မ့ၢ်တၢ်ဖံးတၢ်မၤတခါလၢ အလဲၤထီၣ်လဲၤထီနီၢ်ကီၢ်လီၤ. ကဲဘျုးကဲဖှိၣ်လၢပှၤကမျၢၢ်သ့ၣ်တဖၣ်အဂီၢ်မး, အိၣ်ဒီးကၠိအိၣ်ဒီးကီၢ် အိၣ်ဒီးတၢ်ဆါဟံၣ် အိၣ်ဒီးတၢ်ကွၢ်ပှၤဖိၣ်ဃဲလီၤသ့ၣ်တဖၣ် အိၣ်ဒီးမုၢ်ကျိၤဝဲၤကွာ်ကလုာ်ကလုာ် အဝဲမ့ၢ်တၢ်လၢအဂ့ၤလီၤ. ဒီးတၢ်ဃိသတးဒီး တၢ်လၢအမၤဟးဂီၤဝဲဒၣ် စွ့ကိၣ်ကိၣ်အမံၤခါန့ၣ် အိၣ်ဝဲတရူးလၢအကူၣ်အီၣ်မုၢ်ကျိၤဝဲၤကွာ်တလိၤတဆှီဘၣ်ဒူၣ်န့ၣ်လီၤ. เขาก็อาจจะคาใจว่าผู้ที่ทำออนไลน์เนี่ยก็ต้องมีหัวหน้าที่ว่าตัวใหญ่ๆ เขาเนาะ แล้วก็ตอนนี้ก็จับได้แล้วส่วนหนึ่ง แต่ก็ยังไม่เท่าไหร่ เดี๋ยวไว้สิ้นเดือนเรามาเจอกัน ทีเนี้ยเขาก็จะมาคัดแยกว่าคนไหนที่โดนทำร้ายอะไรก็มันก็จะมีเนาะ มันก็จะมีหัวหน้าตัวการอยู่ครับ เรายืนยันว่าเรามีการจับกุม ครับ ทีนี้ก็ทำจริงจังแล้ว ทีนี้มันก็พยายามทำแบบตรงไปตรงมา อย่างนี้เราอาจจะขอไปทางรัฐบาลไทยกับประเทศต่างๆ เนี่ยที่เป็นของประเทศต้นทาง ประเทศต่างชาติเหล่านั้นนะ ให้เขาช่วยเร่งรัดในการที่จะมารับคนเขาอะกลับไป အဝဲယကွၢ်ဂုာ်တံၤသကိးသ့ၣ်တဖၣ်နီၤ အဝဲဒၣ် ယကွၢ်သုကတၢၢ်တၢၢ်လီၤတၢ်မူတခါထီတစဲးဖိ ဒီးယတဲပၠးတခီခီ ဘၣ်တတီၤယမၤပတုာ်န့ၣ်ဒုး အဝဲတၢ်ဂီၤမူတခါကထီတစဲးဖိမးနီၤ. ယထံၣ်လၢအကဲဘျုးမ့ၢ်နီၤ, ယထံၣ်လၢအကဲဘျုးဒီး ယအဲၣ်ဒိးဒုးကွၢ်တံၤသကိးသ့ၣ်တဖၣ်မ့ၢ်ကတၢၢ်တၢၢ်လီၤ. ပကထံၣ်ဘၣ်သုးဖိဆံၣ်သူးလၢအဂၤတကပၤဒီးမ့ၢ်နီၤ, ဒ်သိးလၢယတဲန့ၣ် အါတက့ၢ်ပှၤထံၣ်အီၤလၢအပူၤကွံာ်ဒီး တအဲၣ်ဂ့ၤဒိၣ်ဒိၣ်ဘၣ်, ဘၣ်ဆၣ်န့ၣ်မ့မ့ၢ်ယဲဒၣ်ဒီး ယတပာ်ဒ့ၣ်ပာ်ကမၣ်တၢ်နီတမံၤဘၣ်. အဃိသတးဒီးန့ၣ် ယထံၣ် ပထံၣ်ဘၣ်ကဒီးလံ, အဝဲဒၣ်တၢ်ဖံးတၢ်မၤသ့ၣ်တဖၣ်န့ၣ်ဒီး လီၤလဲထီၣ်ဖးဒိၣ်ညါ Cambodia အီၤ, လာအိုဝ်အီၤ, အဝဲ Malaysia, အဝဲဒၣ် Indonesia, အဝဲထံခီလူ Africa သုမးအီၤဒၣ် Africa န့ၣ် အါကတၢၢ်ကဒီးသုးခိၣ် အဝဲ တၢ်ခီ ပူၤကျၢၤ တဆီ လီၤဘိလီၤဆၢ တၢ်သယၣ်ဆၢဘၣ်လၢနီၤ ယနီၤ ယဘၣ်သး အီကဲအီယၣ်ဘၣ်သး ဖဲနီၤယၤန့ၣ် อินโดนีเซียประมาณ 69 คน ตอนนี้ก็ยังทำอะไรไม่ได้ มี 10 วันแล้วเนี่ย ยังส่งไทยก็ยังดำเนินการอะไรไม่ได้ ทีนี้มันมีหลายประเทศเลยครับ มีกัมพูชา มีเวียดนาม อันนี้แจ้งไป ที่ไปหลายอย่าง หลายประเทศเลย มีแอฟริกาอะไรพวกเนี้ย แต่ว่าที่เยอะก็คนจีน အဝဲန့ၣ်ဒီး ဂ့ၤလီၤနီၤ ဂ့ၤလီၤ အဝဲ ပှၤလၢသ့ၣ်ညါသုးခိၣ်ဆံၣ်သူးမ့ၢ်အိၣ်တဂၤဂၤန့ၣ်ဒုး တဲဘၣ်အီၤလၢမ့ၢ်တၢ်လၢဂ့ၤလီၤနီၤ အဝဲနဘၣ်ပာ်ဖျါထီၣ်ဒီးပှၤမၤတၢ်ကစီၣ်ကါတဘျီဘျီက့ၤ နအိၣ်န့ၣ်မ့ၢ်တသီၣ်တသဲဘၣ်ဒ်သိးလၢပူၤကွံာ်လၢညါန့ၣ် ပှၤတနၢ်ပၢၢ်ပှၤဘၣ်နီၤ တုၤမ့ၢ်လၢနပာ်ဖျါထီၣ်ဒ်အံၤ ဒီးပှၤထံၣ်တၢ်အုၣ်သးသ့ၣ်တဖၣ်န့ၣ်ဒီး ပှၤနၢ်ပၢၢ်ထီၣ်က့ၤပှၤလီၤ ကယီကယီပှၤနၢ်ပၢၢ်လီၤ. မၤဒၢမၤလိမဲာ်ဂ့ၤ, အဝဲဟလီၤ မၤန့ၢ်ဒၣ် အဝဲဒၣ်ဆၢကတီၢ်နီၤဒုး ကဒါဝဲအီၣ်အါဂၤယၤမး ตอนนี้ก็คือเหมือนที่อธิบายตอนแรกก็ที่ทำไม่ดี ทำร้ายคน โกงเงินอะ ระดับผู้จัดการก็ได้หลายคนแล้ว อย่างในสิงคโปร์มันมีสักกี่บริษัทนะคะที่เราไปตรวจเจออะ แล้วก็พวกหมอหนอบริษัทของ နၢ်ပၢၢ်ဘၣ်န့ၣ် အိၣ်တဘျီခါဒၣ် ယမ့ၢ်ကမၤန့ၣ်စ့ၢ်ကီး มีเยอะอยู่ แต่ว่ากำลังทำรายการครับ มีหลายบริษัท အဝဲ ပှၤလၢအလံၣ်အီၣ်တၢ်အနီၣ်ဂံၢ်နီၣ်ဒွး မဒုမတၤမး ဘၣ်လၢ အဝဲဟ့ၣ်လီၤတၢ်ကလုၢ်အဖၢမုၢ်ဒံးလီၤ ခဲခါအံၤ เราตรวจค้นใน KK Park ด้วยไหม อ๋อ อยู่ KK Park เนาะ ခဲလၢာ်လီၤ ဆိကိၣ်ကိၣ် KK Park ပျီလီၤ สำหรับกลุ่มคนจีนในวันที่ 20 กุมภาพันธ์ ทางการจีน တရူးန့ၣ် လၢဂီၤတနံၤ လၢဂီၤတနံၤ ဝံသး လၢဂီၤတနံၤ အသီ 20 အဝဲဒၣ်ကဟဲအိၣ်န့ၢ်က့ၤဝဲဒၣ်ပှၤထံဖိကီၢ်ဖိအဂၤ 200 ကဘီယူၤလွံၢ်ဘ့ၣ် တုၤဝဲဒၣ်လၢလါထီၣ် 22 သီ ဒ်သိးလၢယတဲဂုာ်တံၤသကိးဖဲမုၢ်ကၢန့ၣ် ที่มีการนำเครื่องบินมารับถึงสนามบินอำเภอแม่สอดจังหวัด ဟဲဟံးန့ၢ်ဝဲဒၣ်တုၤလၢမဲၢ်ဆီး အကဘီယူၤပျီညါ သၢသီ ခဲလၢာ်န့ၣ် 12, 13, 14, 15, 16 ဘျီ တၢ်ဂီၤညါပှၤလဲၤဘျဲပျိန့ၣ်ထီၣ်လုးပျီန့ၣ် ซึ่งก็พบว่าหลายคนมีร่องรอยของการถูกทำร้ายร่างกาย ก็จะมีการคัดแยกออกไป และเชื่อว่า 98% ของคนจีนนั้นเต็มใจมาทำงานอยู่ในแก๊ง call center တဲဝဲဒၣ်ဘၣ်ဆၣ်နာ်က့ၤပှၤသ့ၣ်တဖၣ်န့ၣ်ဒုး ပှၤလၢဘၣ်တၢ်လံၣ်အီၤဒုးစှၤလီၤတဲဝဲ ပှၤဒိၣ်န့ၣ်ထဲလၢ အဝါတနါအိၣ်လၢကဟးလံၣ်အီၣ်တၢ်လဲၤလဲၤလီၤ ပှၤလၢတလံၣ်အီၣ်ဘၣ်သ့ၣ်တဖၣ်ဒီး ဒ်သိးလၢပှၤလဲၤအပျိဒိၣ်န့ၣ်အိၣ်စှၤလီၤတဲဝဲ ปิดตัวอาคารไว้โดยทาง တဖျၢၣ်လီၤတဲဝဲ ခဲခါဘၣ်တၢ်ပံးသံဃာ်ဝဲဒၣ်လံ ပှၤတအဲၣ်ဟးထီၣ်ဟးလီၤဘၣ် ဘၣ်မတၤလဲၣ်ပှၤလဲၤဃိ ပှၤတလဲၤကမၢဒံးဘၣ်မး ပှၤပံးသံဃာ်ဝဲဒၣ်လီၤ ที่เป็นกลุ่มอาคารมีไม่ต่ำกว่า 10 อาคารที่เป็นบริษัท call center นะคะ တၢ်သူၣ်ထီၣ်န့ၣ် တစှၤန့ၣ်အဖျၢၣ် 10 ဘၣ် တဲဝဲ call center တၢ်လီၢ်လဲၤလဲၤလီၤ ที่มีผนังกำแพงปิดกั้นอย่างมิดชิด อย่างตามที่เราเคยได้คุยกับเหยื่อนะ ว่าทุกคนเองต้องมาทำงานในสถานที่ที่เป็นห้องทำงานสแกมเมอร์ ส่วนที่พักนั่นคืออยู่แยกออกไปค่ะ อย่างกรณี อย่างอาคารที่ยังไม่ได้มีการเอาคนออกไป ทางทหาร BGF ก็จะมีการ တဲဝဲဒၣ်တၢ်သူၣ်ထီၣ်နီၤ လၢတဘၣ်တၢ်လဲၤနုာ်လီၤဃိဒံးဘၣ်သ့ၣ်တဖၣ်န့ၣ် ခဲခါအံၤ BGF သုးန့ၣ် အိၣ်ခိးတံၢ်ဃာ်ဝဲဒၣ်လီၤ ပံးသံဃာ်ဝဲဒၣ်လီၤ ဘၣ်ယိၣ်ဝဲဒၣ်လၢပှၤသ့ၣ်တဖၣ်န့ၣ် ကစံၣ်ဖျိးဘၣ်ဖုး เมืองชเวโก๊กโก่ 2 สัปดาห์หลังจาก ฟฟ้า ตัดน้ำมัน ตัดอินเทอร์เน็ตของรัฐบาลไทย เราก็จะเห็นนะคะว่าสภาพในเมือง ซึ่งนี่เป็นการไปที่เมืองชเวโก๊กโก่ครั้งแรกของเรา ก็พบว่า တဲဝဲဒၣ်စးထီၣ်လၢပှၤမၤတဲာ်မ့ၣ်အူဖးဆါဝံၤဘျီန့ၣ်ဒီး အဝဲမ့ၢ်ဝဲဒၣ်တိခိၣ်ကတၢၢ်တဘျီလီၤ လၢပှၤမၤတၢ်ကစီၣ်လဲၤနုာ်လီၤဘၣ်ဝဲဒၣ်လၢၡွ့ကိၣ်ကိးအဝ့ၢ်ပူၤ นั้นจากการสอบถามพันตรีหม่องวินที่เป็นคนพาเราไปสำรวจพื้นที่ต่างๆ ก็บอกว่าประชาชนทั่วไปก็ได้รับผลกระทบอย่างมาก တဲဝဲဒၣ်ပှၤသဝီဖိလၢအဝဲ ဖဲနာ်က့ဘၣ်ဒိဘၣ်ထံးရၣ်နီၤ ဖဲပှၤဖၠးတဲာ်မ့ၣ်အူဝံၤအလီၢ်ခံန့ၣ် เพราะทุกบ้านต้องใช้เครื่องปั่นไฟ ဘၣ်မနုၤအဃိသတးလဲၣ် ပှၤဒၢးကိးဖျၢၣ်ဒဲးဘၣ်သူမ့ၣ်အူဖးဆါလီၤ ส่วนการที่ทางการไทยจะยกเลิกมาตรการนี้เมื่อไหร่ พวกเขาก็ขอให้รอดูผลงานในการปราบปรามแก๊งคอลเซ็นเตอร์ မ့မ့ၢ်လၢပှၤကဟ့ၣ်ကဒါက့ၤအသုဝဲသ့ၣ်တဖၣ်မ့ၣ်အူဖးဆါစံးလဲၣ် ဒုးတဲတဘၣ်ဘၣ် ဘၣ်ဆၣ်န့ၣ်ဒီးသုဝဲသ့ၣ်တဖၣ်ကမၤပျီ call center သ့ၣ်တဖၣ်လီၤ สร้างให้เป็นเขตเศรษฐกิจพิเศษ แต่กลับกลายเป็นเมืองสแกมเมอร์ เมืองที่เป็นแหล่งอาช တဲဝဲဒၣ်တိခိၣ်န့ၣ် သုးခိၣ်ဆံၣ်သူးနီၤ အတၢ်တိာ်ပာ်အိၣ်လၢကသူၣ်ထီၣ်ကိၣ်ကိၣ်ဝ့ၢ်န့ၣ် ကဲဝဲဒၣ် special economy နီၤ တၢ်မုၢ်ကျိၤဝဲၤကွာ်လီၤဆီအလီၢ် ဘၣ်ဆၣ်န့ၣ်ဒီးလၢခံဘျီန့ၣ်ဒီး ဟဲအါထီၣ်ကဒီးလၢတၢ်အၢတၢ်သီဒူၣ် อาชญากรรมที่ร้ายแรงระดับโลก จึงเป็นเรื่องของกลุ่มชาติพันธุ์กะเหรี่ยงที่ต่อสู้เพื่อดินแดนกะเหรี่ยงมาตลอดกว่า 70 ปี ว่าจะสามารถรักษาดินแดนศักดิ์สิทธิ์ ดินแดนกะเหรี่ยงกอทูเลนี้ အဃိသတးဒီးန့ၣ် ကဲထီၣ်က့ၤဝဲဒၣ်ပှၤစိာ်တၢ်စုကဝဲၤဒ်အမ့ၢ်ပှၤကညီသ့ၣ်တဖၣ် အတၢ်ဖံးတၢ်မၤတခါနီၤ ဘၣ်မနုၤအဃိသတးလဲၣ် တၢ်လၢပှၤကညီ အတၢ်လီၢ်တၢ်ကျဲန့ၣ် ပှၤပာ်ဝဲဒၣ်လၢမ့ၢ်တၢ်လီၢ်လၢအဂ့ၤအဝါနီၤ မ့ၢ်တၢ်လီၢ်လၢ အလၢပှဲၤဒီးတၢ်အဲၣ်တၢ်ကွံလီၤ ဘၣ်ဆၣ်နီၤ ခဲခါအံၤန့ၣ် အိၣ်က့ၤဒီးတၢ်သ့ၣ်တဖၣ်အံၤ นี้ไว้ให้สำหรับลูกหลานหรือจะปล่อย ပကဘၣ်ကဟုကယာ်က့ၤ တၢ်လီၢ်တၢ်ကျဲသ့ၣ်တဖၣ် รัฐกะเหรี่ยงเป็นแหล่งอาชญากรรมที่ก่อภัยคุกคามรัฐ အဃိသတးဒီးကညီတၢ်လီၢ်န့ၣ် မ်အသုတဘၣ်အိၣ်ဒီးတၢ်လံၣ်အီၣ်လီအီၣ်ကကါအံၤလၢၤတဂ့ၤ ของคนทั่วโลก และเป็นบทพิสูจน์ของพลตรีหม่องชิตู่ผู้นำ အဝဲအံၤမ့ၢ်ဝဲဒၣ်သုးခိၣ်ဆံၣ်သူးအတၢ်မၤဖးဒိၣ်တခါနီၤ လၢကဘၣ်မၤဂ့ၤမၤဝါမၤကပီၤမၤလီၤလဲထီၣ်က့ၤဝဲဒၣ် BGF ว่านี่จะเป็นเพียงการจัดฉากหรือการยอมจำนน เพื่อที่จะพลิกบทกลับมาเป็นคนดีในการสร้างเมืองชเวโก๊กโก่ให้กลับมาเป็นดินแดนของคนกะเหรี่ยงได้อีกหรือไม่ အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ခွဲးတၢ်ယာ်နီၤ လၢသုးခိၣ်ဆံၣ်သူးအဂီၢ် လၢကဆီတလဲကဒါကဒီးဝဲဒၣ် ရွှေကုက္ကို အမဲာ်သၣ်နီၤ လၢကကဲက့ၤဝဲဒၣ်ဝ့ၢ်လၢအဂ့ၤအဝါတဘျီကဒီးန့ၣ်လီၤ. ထးပနံ အ့ၣ်စံဆဲနီၤ The Reporter ပှၤမၤတၢ်ကစီၣ် report ပာ်ဖျါဝဲဒၣ်လၢ ရွှေကုက္ကို အဝ့ၢ်န့ၣ်လီၤ. ဖဲအဆၢထၢၣ်တၢ်တခါဒ်ဆိကမိၣ်သးကအိၣ်ဝဲဒၣ်လၢ အဝဲသုးခိၣ်ဆံၣ်သူးအ hotel တဖျၢၣ်အပူၤနီၤ ဝံၤဘျီန့ၣ်ဒီး တၢ်တဲဝဲဒၣ်သုးခိၣ်ဆံၣ်သူးအ hotel တဖျၢၣ်အံၤအိၣ်လၢတၢ်လူၢ်ခိၣ်နီၤ ဝံၤဘျီန့ၣ် ကွၢ်ကၠိလီၤတၢ်လၢတၢ်ဖီလာ်ဖျါန့ၣ်လီၤ. ယဆိကမိၣ်သးကအိၣ်လၢသုးခိၣ်ဆံၣ်သူးအ hotel ပူၤလီၤနီၤ. Okay အဝဲအံၤမ့ၢ်ဝဲဒၣ် The Reporter လဲၤဟးဂူာ်ပဝဲဒၣ်သ့ၣ်တဖၣ်လၢ ရွှေကုက္ကို အဝ့ၢ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုးလီၤ.